ဖိကီၢ်ဖိကမျၢၢ်လၢ အဘၣ်တၢ်ဆီၣ်တံၢ်မၤနၢၤအီၤ လၢစိတဖၣ်အသိး, ဒီးတုၤလၢမုၢ်မဆါတနံၤညါအံၤဒၣ်လဲာ်, မၤထူရၤအသီအသီသ့ၣ်တဖၣ်န့ၣ် ဘၣ်အိၣ်ဒံးဝဲဒၣ် လၢတၢ်န့ၣ်အဃိသတးဒီး ယဘၣ်စံးကတိၤတၢ်လၢ မုၢ်တနံၤညါအံၤန့ၣ် မ့ၢ်တၢ်သူၣ်ကီသးကီလၢယဂီၢ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ လီၤဆီဒၣ်တၢ် ဒ်မ့ၢ်မုၢ်နံၤတနံၤလၢပကဘၣ်ပာ်ဒိၣ်မၤလၤကပီၤအဃိ တၢ်လီၢ်အိၣ်အကါဒိၣ်သ့ၣ်တဖၣ် ယသးအိၣ်စံးကတိၤ ယဲဒၣ်ဆူ ယပှၤကလုာ်ခိၣ်နၢ် သိၣ်ဒူပှၤမၤသကိးတၢ်ဖိ ဃုာ်ဒီးထံဖိကီၢ်ဖိကမျၢၢ်အိၣ်ဒံးလၢ်အသိးန့ၣ်လီၤ. လီၤဆီဒၣ်တၢ် ပကညီကလုာ်တကလုာ်အံၤ ပမ့ၢ်ဝဲဒၣ်ပှၤတကလုာ်လၢအအိၣ်ဒီးအရူၢ်အသဲး လၢလၢပှဲၤပှဲၤ ဘၣ်ဆၣ်သနာ်က့ တၢ်ဆီၣ်တံၢ်မၤနၢၤ တၢ်ဆီၣ်ဘံၣ်ဆီၣ်ဘၢလၢ စိတစိဘၣ်တစိ တုၤလၢမုၢ်မဆါတနံၤညါအံၤအဃိ ပပှၤကလုာ်သ့ၣ်တဖၣ် ဒ်မ့ၢ်ပှၤတကလုာ်လၢအိၣ်ဒီးအရူၢ်အသဲးအသိးန့ၣ် မ့ၢ်အဂီၢ်တၢ်ခွဲးတၢ်ယာ်တအိၣ်ဘၣ်ဒီး လၢခံကတၢၢ် လၢပပှၤကလုာ် ကအိၣ်ဘံၣ်အိၣ်ဘၢဘၣ်ဝဲဒၣ် မုာ်မုာ်ခုၣ်ခုၣ် ဒ်ပှၤတကလုာ်အသိးန့ၣ် တၢ်ဒီသဒၢလိာ်သးဒီး တၢ်ဒီသဒၢက့ၤပပှၤကလုာ် တၢ်အိၣ်ယၢၤသ့ၣ်တဖၣ်အဂီၢ်, ပပှၤကလုာ်အရူၢ်အသဲးသ့ၣ်တဖၣ်အဂီၢ်န့ၣ် ပဘၣ်ထံၣ်ထီၣ်ဝဲဒၣ်တၢ်စုကဝဲၤဒီး ပှၤဆၢၣ်မဲာ်ဝဲဒၣ် ပှၤလၢအပၢဆူၣ်ပၢစိး မၤနၢၤအဲၣ်ဃာ်ဝဲဒၣ် ပပှၤကလုာ်ဒီး ထံဖိကီၢ်ဖိကမျၢၢ်လၢ စိတစိဘၣ်တစိ တုၤလၢဆၢကတီၢ်ခဲခါခဲအံၤန့ၣ်လီၤ. မ့ၢ်တၢ်လၢသးအိၣ်ဖးဖျါထီၣ် ဒ်သ့ၣ်ညါဖိကတၢၢ်န့ၣ်လီၤ. ဒီးလီၤဆီဒၣ်တၢ် လၢကတီၢ်ခဲခါခဲအံၤ ဒ်ပပှၤကလုာ်အသိး ပှၤကလုာ်ဒူၣ်အဂုၤအဂၤသ့ၣ်တဖၣ် လၢပာ်ဃုာ်ဒီး ပယီၤဖိသ့ၣ်တဖၣ်စ့ၢ်ကီး တူၢ်ဘၣ်တၢ်တမံၤဃီဒီးပပှၤကလုာ်, ဒီးလီၤဆီဒၣ်တၢ်ဖဲ 2021 လါဖ့ၤဘြူၤအါရံၤ တၢ်ဟံးဆူၣ်ဝဲဒၣ် တၢ်စိတၢ်ကမီၤလၢ ဒီးတၢ်ဃုကျဲလၢတၢ်ကဃဲၤလီၤဘှါလီၤလၢ တၢ်စုဆူၣ်ခီၣ်တကးအကျဲ အဃိသတးဒီး တၢ်ဘၣ်ဂံၢ်ဂူာ်ဒံးအဖီခိၣ် မၤထူရၤသ့ၣ်တဖၣ် ကအိၣ်ထီၣ်စ့ၢ်ကီးဝဲဒၣ်လၢ တၢ်မ့ၢ်တၢ်တီအဂီၢ် လၢတၢ်အဘၣ်အဂီၢ် မ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်အံၤ ဒီးတကတီၢ်ဃီ ပခီဖျိ 17 ဘျီတဘျီ ပပာ်လီၤစ့ၢ်ကီးဝဲ ပကညီ ဒီကလုာ်စၢဖှိၣ်ကရၢ ဂံၢ်ခီၣ်တံၢ်သဲစးတၢ်ဘျၢ ဒီးပပာ်ဂၢၢ်ပာ်ကျၢၤတ့ၢ်အီၤလၢပခီကရၢအပူၤ အဃိသတးဒီး ပဂံၢ်ခီၣ်တံၢ်သဲစးတၢ်ဘျၢအဝဲအံၤန့ၣ် မ့ၢ်တၢ်မၤအကျဲတခါလၢ ပကဘၣ်ဟံးဃာ်အီၤဒီး ဒုးလိၣ်ထီၣ်ဖးထီၣ်အီၤလၢ တၢ်အုၣ်ကီၤက့ၤဝဲဒၣ် ပပှၤကလုာ် ဒီးပကမျၢၢ်လၢဘၣ်တၢ်ဆီၣ်ဘံၣ်ဆီၣ်ဘၢပှၤအဂီၢ်, ဒီးတကတီၢ်ဃီ ပှၤလၢအကလဲၤဃုာ်တခီတၢ်ဒီးပှၤသ့ၣ်တဖၣ်အဂီၢ်န့ၣ်လီၤ. တကတီၢ်ဃီ ပကဘၣ်ဒုးလိၣ်ထီၣ်ဖးထီၣ်အီၤလၢ အဖီမံဒီးပကမျၢၢ်ဒီး ပပှၤကလုာ်အတၢ်လိၣ်ဘၣ် ဒ် KNU အကျဲသနူတၢ်မၤအကျဲ အိၣ်ပာ်လီၤအသးန့ၣ် မ့ၢ်တၢ်လၢယအဲၣ်ဒိး ဟ့ၣ်ဒုးသ့ၣ်ညါဒီးဒုးပလီၢ်စ့ၢ်ကီးပသးန့ၣ်လီၤ. အပှၤမၤတၢ်ဖိ ပမ့ၢ် KNU ကညီဒီကလုာ်စၢဖှိၣ်ကရၢ လၢကဘၣ်တီခိၣ်ရိၣ်မဲအပှၤကလုာ်, အဃိသတးဒီး ပကဘၣ်မၤပပှၤကလုာ်တၢ်မၤ ပကဘၣ်တီခိၣ်ရိၣ်မဲ ပပှၤကလုာ်ဒ်လဲၣ်န့ၣ် အိၣ်ကွဲးလီၤပာ်လီၤအသးလၢ ပကျဲသနူဒီးပတၢ်မၤအကျဲအဖီလာ် လၢလၢပှဲၤပှဲၤအိၣ်တ့ၢ်ဝံၤအသိးန့ၣ် မ်ပထံတၢ်ဃၣ်တၢ်ဝဲဒီး မၤသါထီၣ်ပကိးအီၤန့ၣ်တက့ၢ်. ဆူညါ ပတၢ်အိၣ်မူတၢ်လဲၤခီဖျိအပူၤ ပကဘၣ်ကွၢ်ဆၢၣ်မဲာ်တၢ်အါမး, ဒ်လဲၣ်အံၤ မ်ပကအိၣ်ဒီးသးတံၢ်ထီၣ်တဖျၢၣ်လၢ ပပှၤကလုာ်အတၢ်လိၣ်ဘၣ် ပမူပဒါအိၣ်လၢပကဘၣ်မၤလၢပှဲၤအီၤ လၢသုးမုၢ်ဒိၣ်, လၢသုးမုၢ်ဒိၣ်သနၢၣ်, ပမူပဒါအိၣ်ဝဲဒၣ်လၢပကဘၣ်ဟံးမူဒါလၢ ပပှၤကလုာ်ပကမျၢၢ်သ့ၣ်တဖၣ် တၢ်မ့ၢ်မၤတရီတပါအီၤလၢတၢ်စုကဝဲၤ, ပကဘၣ်ထီဒါအီၤတဲာ်တဲာ်ဖျုဖျုလၢတၢ်စုကဝဲၤအကျဲန့ၣ် ပမူပဒါအိၣ်ဝဲဒၣ်န့ၣ်လီၤ. ဒ်န့ၣ်အသိး ပပှၤကလုာ်အတၢ်ဘံၣ်တၢ်ဘၢ တမ့ၢ်ထဲလီၤလၢတၢ်ကမၤနၢၤအသးလၢတၢ်စုကဝဲၤဘၣ်. အတၢ်အိၣ်မူတၢ်လိၣ်အိၣ်ဝဲဒၣ်ကလုာ်ကလုာ် လၢကအိၣ်မူဘၣ်ဝဲဒၣ်ဒ်ပှၤတကလုာ် လၢအအီၣ်ကုၢ်အီပှဲၤမုာ်မုာ်ခုၣ်ခုၣ်အဂီၢ်န့ၣ်, တၢ်ပၢဆှၢရဲၣ်ကျဲၤက့ၤအဝဲန့ၣ်အတၢ်အိၣ်မူဒီးတၢ်အိၣ်ယၢၤသ့ၣ်တဖၣ်, ပတၢ်ပၢတၢ်ပြးအတၢ်မၤကျဲ, ဒီးပတၢ်ပၢတၢ်ပြးသ့ၣ်တဖၣ်အိၣ်စ့ၢ်ကီးဝဲ, အလီၢ်အိၣ်ဝဲဒၣ်လၢ ကဘၣ်ဟံးမူဒါ အုၣ်ကီၤမူဒါဒီး မၤဖျါထီၣ်ဝဲဒၣ် ပပှၤကလုာ်အတၢ်လိၣ်လၢ တၢ်ပၢဆှၢက့ၤအတၢ်အိၣ်ယၢၤ ကမျၢၢ်လၢတၢ် ထီၣ်ဘံၣ်ထီၣ်ဘၢအီၤသ့ၣ်တဖၣ် တူၢ်လိာ်ပာ်ပနီၣ်ဝဲဒၣ်သ့န့ၣ်လီၤ. တၢ်ဝဲအံၤမ့ၢ်မူဒါအဒိၣ်ကတၢၢ်အထီကတၢၢ်လၢ ပကမၤန့ၢ်ဝဲဒၣ် ထံရူၢ်ကီၢ်သဲး တၢ်အၢၣ်လီၤဘၣ်သးလၢ ပကမူဒီးလဲၤဆူညါဒ်ပှၤတကလုာ်လၢ အအိၣ်ဒီးအရူၢ်သဲးဒီး အိၣ်ဒီးအသူးအသ့ၣ်လၤကပီၤလၢလၢပှဲၤပှဲၤအဂီၢ်, အဃိသတးဒီး နၤယၤပဝဲဒၣ်လၢ အဘၣ်ဟံးမူဒါလၢ တၢ်ပၢဆှၢတၢ်ဖံးတၢ်မၤခဲအံၤ, ဒီးဆူမဲာ်ညါသ့ၣ်တဖၣ် မ်ပကပာ်သူၣ်ပာ်သးသကိးဒီး ဟံးမူဒါ အုၣ်ကီၤမူဒါ လၢလၢပှဲၤပှဲၤဒ် ပအၢၣ်လီၤတ့ၢ်ပသး လၢပကမၤတၢ်လၢပပှၤကလုာ် ပှၤပသုးတၢ်ကလုၢ်န့ၣ်လၢသုးခိၣ်ကျၢၢ်လၢသုးအိၣ်မုာ်လၢပှၤ သမံသမိးလီၤက့ၤ ကဘၣ်သမံသမိးလီၤက့ၤအသးလၢအတၢ်ဟူးတၢ်ဂဲၤ နီၢ်နီၢ်တခီ မ့ၢ်တၢ်ဒ်လဲၣ်န့ၣ်လီၤ. လၢတၢ်မၤလၢပှဲၤ ကညီဒီကလုာ်တၢ်မိၣ်န့ၢ်သးလီအဂီၢ်န့ၣ် အလီၢ်အိၣ်နီၢ်နီၢ်လၢကညီကရၢတဖၣ် ကဘၣ်ပာ်ဖှိၣ်ထီၣ်က့ၤအသးဒီး ဒ် ဖံးသကိးမၤသကိးတၢ်လၢ တၢ်တီခိၣ်ရိၣ်မဲတခါဃီ ဒီးလၢတၢ်ပညိၣ်တမံၤဃီအဖီလာ်န့ၣ်လီၤ. အအိၣ်ဃုာ်စ့ၢ်ကီးဒီး တၢ်အၢၣ်လီၤအီလီၤပသး ဆူပပှၤကလုာ် မၤထူရၤတဖၣ်, မၤထူရၤတဖၣ် အတၢ်ဟ့ၣ်လီၤသးအတၢ်မုၢ်လၢ်ဒီး အတၢ်ဟ့ၣ်လီၤသးအခီပညီ ကိးဒ်နီၢ်ဂၤဒဲးတက့ၢ်. မ်ပကဘၣ်ဒိၣ်ဟံးဃာ်ဒီး ဂဲၤလိာ်ပာ်ဖျါထီၣ်သကိးပသး လၢပမ့ၢ်ပှၤတကလုာ်လၢအမူဒီး လဲၤထီၣ်လဲၤထီဝဲလၢ ဂ့ၢ်ဂီၤကိးကပၤဒဲး ဆူဟီၣ်ခိၣ်ဒီဖျၢၣ်န့ၣ်တက့ၢ်. အတၢ်ဟ့ၣ်လီၤသးအခီပညီန့ၣ်တက့ၢ်. ကရၢခိၣ် KNU ကညီဒီကလုာ်စၢဖှိၣ်ကရၢ လီၤခၢၣ်သး တၢ်ဘျုးန့ၣ်လီၤ.